အိၣ်ဆူၣ်အိၣ်ချ့ ပပှၤကလုာ်ပှၤကညီဖိကိးဒံနီၢ်ဂၤဒဲး, ယူးယီၣ်ပာ်ကဲဘၣ်ပခိၣ်ပနၢ် သူၣ်က့သးပှၢ်မိၢ်ပၢ် ဖိဒံဖိသၣ် ပပှၤကလုာ်ပှၤကညီဖိ လၢတၢ်လီၢ်အါပှဲၤအတီၢ်လီၤ. တနံၤညါအံၤန့ၣ် ယအဲၣ်ဒိးဟ့ၣ်ထီၣ်ဝဲဒၣ်ယတၢ်ဆိကမိၣ် ဒ်သိးကမျၢၢ်တဂၤအသိးလီၤ. ဒီးတၢ်ဂံၢ်ဆံးဘါစၢ်တၢ်ကမုာ်ကမၣ်မ့ၢ်အိၣ်န့ၣ် ဝံသးစူၤဘၣ်ယၤတက့ၢ်. ဒီးအလီၢ်မ့ၢ်အိၣ်လၢထံဆူနဲၣ်ကျဲဒီးဟ့ၣ်ကွံာ်ဖးကဒါယၤန့ၣ် ယဟ့ၣ်တၢ်ခွဲးတၢ်ယာ် ကန့ၣ်လီၤ. ဒီးပဃ့ကညးလၢသုတဘၣ်စၢဃာ်ပတၢ်ဂံၢ်စၢ်ဘါစၢ် ပတၢ်သရၣ်မၤ ပကတဲတၢ်အီၤဒ်ဒီး ပလိၣ်ဘၣ်တၢ်တၢ်ခွဲးတၢ်ယာ် အဃိန့ၣ် ပအဲၣ်ဒိးတဲတခါ အဃိန့ၣ်ဒီး တၢ်လၢပကတဲဆၢကတီၢ်နၣ်ရံၣ်ဝဲန့ၣ် ယလိၣ်ဘၣ်ဒီးအပှၤသူၣ်က့သးပှၢ်လၢအမ့ၢ်အခိၣ်သၢဖျၢၣ်သ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ် မ့ၢ်နၢ်ဟူလီၤဒီး အဝဲကနၣ်ထံဆၢပှၤ တၢ်ခါဘၣ်ဂီၤတဘၣ်ဂီၤအံၤတဲန့ၣ် မ့ၢ်ထံဆူနဲၣ်ကျဲဝဲ ယလိၣ်ဘၣ်ဒီးပှၤသးပှၢ်ခဲန့ၣ် ပှၤသးပှၢ်လၢခိၣ်သၢဖျၢၣ် ပှၤလၢအနံၣ် 50 60 ဖီခိၣ်သ့ၣ်တဖၣ်န့ၣ် မ့ၢ်ဟ့ၣ်ကွံာ်ပကဒါယၤန့ၣ် ယတူၢ်လိာ်လီၤနီၤ. တၢ်လၢယအဲၣ်ဒိးတဲခဲအံၤန့ၣ် မ့ၢ်ဝဲဒၣ်သွံၣ်ထံလီၤ. တၢ်မဲတၢ်မါကပံာ်ဟီၣ်ခိၣ်ခဲလၢာ်ခဲဆ့န့ၣ် ထံမ့ၢ်တအိၣ်လၢအဝဲသ့ၣ်ပူၤဘၣ်န့ၣ် သံဝဲခဲလၢာ်လီၤ. တၢ်ကပီၤမ့ၢ်တအိၣ်စ့ၢ်ကီးသံဝဲလီၤ. ဒ်န့ၣ်အသိး ပှၤကညီ ဆၣ်ဖိကီၢ်ဖိ လၢအသွံၣ်အိၣ်သ့ၣ်တဖၣ်န့ၣ် မူဝဲသ့လီၤ. အသွံၣ်မ့ၢ်တအိၣ်ဘၣ်န့ၣ် သံဝဲဒၣ်န့ၣ်လီၤ. အဃိန့ၣ် သွံၣ်န့ၣ်မ့ၢ်တၢ်လၢအပှ့ၤဒိၣ်ဝဲဒၣ်တခါစ့ၢ်ကီးန့ၣ်လီၤ. နၤဒီးပှၤန့ၣ် ပစုမ့ၢ်ဘၣ်ဆူခီၣ်မ့ၢ်ဘၣ်ဆူန့ၣ် အါတက့ၢ်ပဂုာ်ကျဲးစၢးပ့းတံာ်ကွံာ်အသွံၣ်ဒ်သိး သုတယွၤလီၤကလီဂ့ၢ်တဂ့ၤ. ပသွံၣ်မ့ၢ်တအိၣ်လၢပပူၤန့ၣ် ပသံဒၣ် သုးမုၢ်သံၣ်ဘိဘၣ်ဒိဘၣ်ထံးန့ၣ် အသွံၣ်န့ၣ် ပှၤပ့းတံာ်ဘျီဃီလီၤဒၣ်. သွံၣ်န့ၣ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဝဲတခါနီၤ. ဒီးအဂၤတမံၤန့ၣ် ပှၤမ့ၢ်ဘၣ်ဒိဘၣ်ထံးလဲၤဆူတၢ်ဆါအံၤန့ၣ် မ့ၢ်ဒၣ်သိးသွံၣ်သ့ၣ်တဖၣ် ကသုတလီၤယွၤတဂ့ၤ ပှၤကူစါယါဘျါမၤမၤတံာ်ဝဲသုလီၤ. ဒီးပသွံၣ်န့ၣ် ပသူအီၤမ့ၢ်တဘၣ်ဒီး ပအီၣ်စၢၤအီစၢၤတၢ်မ့ၢ်ကမၣ်န့ၣ် ကဲထီၣ်သွံၣ်ဆၢဆံၣ်ဆၢနာ်က့န့ၣ် ပနီၢ်ခိန့ၣ်တူၢ်ဘၣ်ကဒီးတၢ်လီၤ. အဃိန့ၣ် သွံၣ်န့ၣ်မ့ၢ်တၢ်လၢအရ့ဒိၣ်ဝဲဒိၣ်ဝဲလီၤ. ပကွၢ်ထံလၢကီၢ်အမဲရကၤပူၤန့ၣ် တၢ်သွံၣ်လၢအယွၤလီၤဝဲဒၣ်ဆၣ်ဖိကီၢ်ဖိအသွံၣ်လၢပှၤမၤခီပနံၣ်သ့ၣ်တဖၣ် တနံၤဒီးတနံၤတၢ်သွံၣ်န့ၣ် ယွၤလီၤဒီဒူၣ်လီၤ. ဘၣ်ဆၣ်တၢ်သွံၣ်သ့ၣ်တဖၣ်န့ၣ် တုၤလၢအယွၤလီၤဘျီန့ၣ် အတၢ်ကဲဘျုးကဲဖှိၣ်အိၣ်လီၤ. အညၣ်သ့ၣ်တဖၣ် တၢ်ဆါဆူထံချၢကီၢ်ချၢခဲလၢာ်ခဲဆ့ အမဲရကၤဒီတဘ့ၣ်အီၣ်ဘၣ်ဝဲတၢ်ဖံးတၢ်ညၣ်လီၤ. အဃိန့ၣ် သွံၣ်လၢအယွၤလီၤတဖၣ်န့ၣ် တယွၤလီၤကလီဝဲဘၣ်, အိၣ်ဒီးအလုၢ်အပှ့ၤ, ပှၤပာ်ကဲအီၤဒီးကဲဘျုးကဲဖှိၣ်န့ၣ်လီၤ. ဒီးအဂၤတမံၤ ပကွၢ်ကဒီးလၢတၢ်ဘူၣ်တၢ်ဘါတကပၤ, နမ့ၢ်ကွၢ်လၢလံာ်သးဝံၣ်, ပှၤခရံာ်ဖိအလံာ်သးဝံၣ်န့ၣ် 160 ဧါ တၢ်သွံၣ်စီဆှံဧါ. အဃိန့ၣ်ဒီး လၢကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လၢပှၤကညီဟီၣ်ခိၣ်ဖိအကျါလၢညါန့ၣ် ပှ့ၤက့ၤပှၤန့ၣ်လၢသွံၣ်လီၤ. ကစၢ်ယ့ၣ်ၡူးခရံာ်အသံအသွံၣ်လီၤလူန့ၣ် လၢခံတၢ်ဘျုးတၢ်ဖှိၣ်အိၣ်ထီၣ်ကလဲၣ်. ပှၤဟီၣ်ခိၣ်ဖိခဲလၢာ်ထံၣ်က့ၤ တၢ်ဘၣ်တၢ်တဘၣ်န့ၣ် အန့ၣ်သွံၣ်န့ၣ် အပှ့ၤဒိၣ်လီၤမး. ဒီးပကွၢ်ကဒါက့ၤပယီၤလၢဟဲဒုးပှၤကညီသ့ၣ်တဖၣ်ဟဲထီၣ်, အဝဲသ့ၣ်တဖၣ်န့ၣ် ပှၤဟ့ၣ်အီၤကျိၣ်စ့ဒ်သိးကလဲၤမၤပှၤကညီ, ဘၣ်ဆၣ်အဝဲသ့ၣ်တဖၣ်န့ၣ် အသံန့ၣ်အသွံၣ်န့ၣ် ပှၤကိးလၢ သွံၣ်ယဲၢ်ကီဧါ, အဝဲသ့ၣ်တဖၣ်သံန့ၣ်လၢအမုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်န့ၣ် အဝဲအတၢ်ကဲဘျုးကဲဖှိၣ်လၢ မုၢ်ကျိၤဝဲၤကွာ်အကစၢ်သ့ၣ်တဖၣ်န့ၣ် သွံၣ်ပယီၤသွံၣ်လီၤ. ဒ်န့ၣ်အသိး ပှၤကညီအသွံၣ် ပှၤတၢ်ပၢၢ်ဆၢ ပဒုၣ်ဒါပယီၤဟဲမၤပှၤလီၤန့ၣ် ပှၤက့ၤပၢၢ်ဆၢက့ၤအီၤန့ၣ် အပူၤကွံာ်န့ၣ် ပှၤပၢၢ်ဆၢအီၤလီၤန့ၣ် သွံၣ်လၢအယွၤလီၤသ့ၣ်တဖၣ်, သွံၣ်လၢအယွၤလီၤသ့ၣ်တဖၣ်န့ၣ် မၤထူရၤအသွံၣ် မၤထူရၤသွံၣ်အဃိန့ၣ် အတၢ်သံသွံၣ်လၢအယွၤလီၤတဖၣ်န့ၣ် တဘၣ်နၤဒီးပှၤဒီး ပတဆိကမိၣ်တၢ်နီတမံၤဘၣ်ဒံးဧါ, ဂၤတၢ်တဘၣ်ဃူဘၣ်ဃးပှၤဘၣ်. သွံၣ်လၢအယွၤလီၤတဖၣ်န့ၣ် အယွၤလၢမတၤအဂီၢ်လီၤ, ယွၤလၢ ပပှၤကလုာ်ပှၤကညီကသဘျ့ထီၣ်အဂီၢ်လီၤ. သံလၢပှၤဒူပှၤဃိၣ်သွံၣ်, ဘျီဒုးသွံၣ်သ့ၣ်တဖၣ် ပှၤဟံးန့ၢ်လၢပှၤကမျၢၢ်ဟၢဖၢပူၤ, ဒီးထံဖိကီၢ်ဖိဟၢဖၢဟဲထီၣ်, ဒ်သိးကလဲၤဒီသဒၢကဒါ, သွံၣ်သ့ၣ်တဖၣ်န့ၣ် အယွၤလီၤခီလီလီၤ. မၤထူရၤသွံၣ်သ့ၣ်တဖၣ်န့ၣ် အသံတ့ၢ်လံတဖၣ်န့ၣ် ပဝဲတနီၤဒုး ပတဆိကမိၣ်လၢအဝဲသ့ၣ်တဖၣ်အဂီၢ်ဘၣ်. ပဆိကမိၣ်လၢတၢ်တဘၣ်ဃးပှၤနီတမံၤဒီး အဝဲန့ၣ်တဂ့ၤဘၣ်. ပဆိကမိၣ်ကယီကယီန့ၣ် သွံၣ်လၢအလုၢ်ဒိၣ်ပှ့ၤဒိၣ်ဘၣ်န့ၣ် ဆၣ်ဖိကီၢ်ဖိသွံၣ်မး အယွၤလီၤန့ၣ် အကဲဘျုးထဲလဲၣ်. ပှၤကညီသွံၣ်လၢအကယွၤလီၤလၢထံသဘျ့ကီၢ်သဘျ့အဂီၢ်န့ၣ် သွံၣ်လၢအယွၤလီၤတ့ၢ်လံမၤထူရၤသ့ၣ်တဖၣ်န့ၣ် ခဲအံၤန့ၣ် ပမ့ၢ်တဆိကမိၣ်နီတမံၤန့ၣ် ပမ့ၢ်လဲၤဘံဘူပသးဒီးပဒုၣ်ဒါပယီၤခဲလၢာ်ခဲဆ့န့ၣ် ပသွံၣ်သ့ၣ်တဖၣ်န့ၣ် ကမၤဒ်လဲၣ်, ပကတူၢ်ဘၣ်ဒ်လဲၣ်. ပအဲၣ်ဒိးတဲဘၣ်ဒိကန့ၣ်, ဒီးအဂၤတမံၤန့ၣ် မုၢ်မဆါတနံၤညါအံၤန့ၣ်န့ၣ် ပပှၤကလုာ်ပှၤကညီဂဲၤဆၢထၢၣ်က့ၤလၢ ကီၢ်သူလ့ၤအဂီၢ်လီၤ. ပှၤတနီၤတူၢ်လိာ်ဝဲတန့ၢ်ဘၣ်, တနီၤတူၢ်လိာ်ဝဲန့ၢ်. ဘၣ်ဆၣ်ဒ်လဲၣ်ဒ်လဲၣ်န့ၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ် ပခိၣ်ပနၢ်ခဲအံၤတနီၤလၢအကမၤဝဲဒၣ် ပှၤကိးအီၤလၢကီၢ်သူလ့ၤ union မ့ၢ်ဂ့ၤ, အကီၢ်သူလ့ၤအဝဲအ federal မ့ၢ်ဂ့ၤ, ကလဲၤမၤဘၣ်လိာ်က့ၤအသးဒီးဒုၣ်ဒါပယီၤသ့ၣ်တဖၣ်န့ၣ် ခီဖျိလၢအ့ၣ်လိာ်သိးလိာ်သးနံၣ်အါလံမၤတကဲလၢၤဘၣ်အဃိန့ၣ်ဒီး ကလဲၤမံသကိးကပာ်သကိးအသးဒ်ဒီတံၤဒီသကိး ကလဲၤအိၣ်ဃူအိၣ်ဖိးက့ၤန့ၣ်, ဒီးနမ့ၢ်ကွၢ်က့ၤသွံၣ်သ့ၣ်တဖၣ်န့ၣ်, ပှၤသံသ့ၣ်တဖၣ်န့ၣ် ပှၤသံသ့ၣ်တဖၣ်လၢမၤထူရၤလၢအသံတ့ၢ်လံတဖၣ်န့ၣ်, မ့ၢ်အစရီပတီၢ်အိၣ်လၢ ပကရၢမိၢ်ပှၢ် KNU အစုပူၤ အိၣ်အါတအိၣ်အသ့ၣ်ညါဘၣ်. မ့ၢ်လၢဒုၣ်ဒါပယီၤသ့ၣ်တဖၣ်ဒွဲၣ်အူဒွဲၣ်ဂီၤတၢ်ယံာ်တ့ၢ်လံအဃိန့ၣ်ဒီး ဘၣ်သ့ၣ်သ့ၣ်လၢ စရီပတီၢ်သ့ၣ်တဖၣ်န့ၣ် ကလီၤမၢ်စ့ၢ်ကီးလီၤ. ဘၣ်ဆၣ်ပှၤလၢအသံသ့ၣ်တဖၣ်ဒီးအပုၢ်ဝဲၢ်ဆွေမျိုးသံန့ၣ် အသ့ၣ်ညါဝဲလီၤ. ပှၤတၢ်ပၢၢ်ဆၢန့ၣ် 20 ဘျဲၣ်န့ၣ်န့ၣ် သွံၣ်လၢအယွၤလီၤသ့ၣ်တဖၣ် တချုးလၢတၢ်ပၢၢ်ဆၢကးထီၣ်ဒံးဘၣ်န့ၣ် သွံၣ်ယွၤလီၤ ဒီဒူၣ်လံန့ၣ် ပသွံၣ်ယွၤလၢပဝဲပှၤကညီဖိကသဘျ့အဂီၢ်လီၤ. မၤထူရၤသွံၣ်သ့ၣ်တဖၣ်န့ၣ် အဒိ ပကဟ့ၣ်တၢ်ဒိတခါ ပှၤကညီဖိလၢအသံလၢညါတဖၣ်န့ၣ် အမံၤမ့ၢ်အိၣ်ဘၣ်ဖုးလၢစရီပတီၢ်တဘ့ၣ်ဘ့ၣ်အပူၤန့ၣ်, ပှၤမၤထူရၤဖိလၢအသံသ့ၣ်တဖၣ် အစရီပတီၢ်န့ၣ် ခဲအံၤန့ၣ် စရီတဘ့ၣ် ဖၣ်တဘ့ၣ်န့ၣ် ပကလဲၤအါက့ၤအီၤဆူ ပခိၣ်ပနၢ်ပှၤကညီလၢအမၤသကိးဒီးပယီၤတဖုန့ၣ်အစုပူၤဧါ. မ့တမ့ၢ်တခီ ပှၤမၤထူရၤဖိလၢအသံတ့ၢ်လံသ့ၣ်တဖၣ် အစရီပတီၢ်လၢ အကဲမၤထူရၤလံန့ၣ် အစရီတဘ့ၣ်န့ၣ် ပကလဲၤဟ့ၣ်အါလီၤက့ၤအီၤဆူ ပှၤကညီကီၢ်သူလ့ၤအခိၣ်နၢ်လၢအလီၢ်ကီထံသဘျ့ကီၢ်သဘျ့အစုပူၤဧါ. အဃိန့ၣ် ခဲအံၤန့ၣ် လိၣ်ဝဲဒၣ်လၢ ပဝဲသ့ၣ်တဖၣ်န့ၣ် ပကဆိကမိၣ်တၢ်လၢသွံၣ်လၢယွၤလီၤတ့ၢ်လံသ့ၣ်တဖၣ်န့ၣ် အစရီပတီၢ်တဘ့ၣ်န့ၣ် ပကလဲၤအါက့ၤအီၤဆူ အကီၢ်ပယီၤ federal အကျါ ပကလဲၤပာ်မုၢ်က့ၤလၢပှၤတဒူၣ်န့ၣ်အကျါ, အတၢ်သံန့ၣ် အခီၣ်ထံးခီၣ်ဘိန့ၣ် ကသံလၢ အကလဲၤအိၣ်လၢ federal အစရီဘ့ၣ်န့ၣ်အပူၤ ပှၤတဒူၣ်န့ၣ်အကျါ, မ့တမ့ၢ်ခီန့ၣ် အတၢ်သးလီန့ၣ် အဲၣ်ဒိးဝဲဒၣ်လၢ ကီၢ်သူလ့ၤ ထံသဘျ့ကီၢ်သဘျ့လၢပှၤကလုာ် ဒ်သိးကီၢ်ခိၣ် ဘၣ်အူကၠံ ဒီးပှၤလၢအမၤထွဲတ့ၢ်တဖၣ် တုၤလၢမုၢ်ဆါတနံၤအံၤန့ၣ် ပှၤလၢအသးလီထံသဘျ့ကီၢ်သဘျ့ ဒီးအလုၢ်ထီၣ်အသွံၣ်သ့ၣ်တဖၣ်န့ၣ် အသးသမူအစရီတဘ့ၣ်န့ၣ် မ့မ့ၢ်လၢနၤန့ၣ် နကလဲၤအါလၢ ပခိၣ်ပနၢ်လၢ federal တဖုန့ၣ် အစရီပူၤဧါ, ပကလဲၤဟ့ၣ်လီၤဖဲန့ၣ်ဧါ, မ့တမ့ၢ်န့ၣ် ပကဟ့ၣ်လီၤက့ၤစရီတဘ့ၣ်ဆူ ပှၤလၢအဆၢထၢၣ်လၢထံသဘျ့ကီၢ်သဘျ့ လၢ ပှၤကလုာ်ကအိၣ်မုာ်အိၣ်ခုၣ်အဂီၢ်န့ၣ်ဧါ, ပကလဲၤအါစရီဖဲလဲၣ်တပၤန့ၣ် ဒိးသန့ၤလၢ ပဝဲသ့ၣ်တဖၣ်န့ၣ် ဝံသးစူၤ comment မး, စရီတဘ့ၣ်လၢပှၤသံပှၤဒူပှၤဃိအစရီသ့ၣ်တဖၣ်န့ၣ် တဘ့ၣ်န့ၣ် ပကလဲၤဟ့ၣ်လီၤက့ၤဆူ အဝဲခဲအံၤ KNU ကရၢအခိၣ်နၢ်စု ပကပာ်ဖဲန့ၣ်ဧါ, မ့တမ့ၢ်ဟီမ့ၢ် ပကဘၣ်ပာ်လၢမတၤစရီဟီန့ၣ်, အဃိန့ၣ် တၢ်တခါန့ၣ် ယဆိကမိၣ် ယဆိကမိၣ်နီၤ, ပှၤသံန့ၣ်တဘၣ်လၢနပျိာ်ပပျိာ်ဝဲ ပတပာ်နီတမံၤဒံးဧါ. ပဆိကမိၣ်လီၤ, ဟူဖဲမ့ၢ်ဘၣ်ဂီၢ်ဒီးဘၣ်ဂီၢ်လီၤ. နာ်က့န့ၣ် ပကျိၣ်ပစ့မ့ၢ်အိၣ်ထဲထဲလဲၣ် ပမ့ၢ်ပာ်လၢပှၤဘၣ်ဝံၤလၢထံဂုၤကီၢ်ဂၤထဲလဲၣ်ထဲလဲၣ်ဘၣ်ဆၣ်န့ၣ် ပမ့ၢ်ထံသဘျ့ကီၢ်သဘျ့မ့ၢ်တအိၣ်န့ၣ်ဧါ, ပမၤပာ်န့ၢ်ပှၤလၢလီၢ်ခံတဂၤအဂီၢ်လီၤ. ပဟံၣ်ဖိဃီဖိအဂီၢ် ပဖိပမါအဂီၢ် တၢ်ကဲဘျုးတအိၣ်ဘၣ်. အဝဲန့ၣ်ယထံၣ်တခါန့ၣ်, အဃိန့ၣ် ယအဲၣ်ဒိးတဲခဲအံၤန့ၣ် သွံၣ်တနံၤညါ ယအဲၣ်ဒိးတဲဒီးလၢသွံၣ်လီၤ. ပဝဲနၤဒီးပှၤန့ၣ် ပသွံၣ်မ့ၢ်တအိၣ်န့ၣ် ပသံလီၤ. သွံၣ်လၢအယွၤလီၤတ့ၢ်လံ အနံၣ်နံၣ်အလါလါသ့ၣ်တဖၣ်န့ၣ် အစရီပတီၢ်န့ၣ် ခဲအံၤန့ၣ် ပကဆိကမိၣ်က့ၤလၢသွံၣ်လၢအသံတဖၣ်န့ၣ် ပကဟ့ၣ်လီၤဆူ ကီၢ်ခိၣ်ဖဲလဲၣ်တဂၤအိၣ်လဲၣ်, သုးခိၣ်ကျၢၢ်ဖဲလဲၣ်တဂၤအိၣ်လဲၣ်. အဃိန့ၣ် ခဲအံၤန့ၣ် ဘၣ်လၢပဘၣ်ဆိကမိၣ်တၢ်ဆၢကတီၢ်လံ. ဒီးခဲအံၤ ပှၤအိၣ်အါဒံအါဂၤလၢ ဒ်သိးဒုၣ်ဒါပယီၤသ့ၣ်တဖၣ်န့ၣ် ပယီၤပှၤကိးလၢသုးမီၤစိရိၤသ့ၣ်တဖၣ်န့ၣ် အမ့ၢ်ဝဲဒၣ် မုၢ်ကျိၤဝဲၤကွာ် အခ့အပှၤတၢ်မၢဖိလီၤန့ၣ်, ပှၤဟ့ၣ်လီၤကျိၣ်စ့အိၣ်ကၢ်သိး မ့ၢ်အီၤလဲၣ်သ့ၣ် ပှၤဟ့ၣ်လီၤကျိၣ်စ့ဒီး ကဘၣ်မၤဒ်ပှၤကုၢ်ပှၤပှၤတၢ်မၤအသိးဒီး နံၣ်ဘၣ်စ့ဒီးအီၣ်ဝဲကၢ်န့ၣ်ဒီး အသူဝဲတၢ်ကၠိဝဲကၢ်လီၤ. ဘၣ်ဆၣ်န့ၣ် နမ့ၢ်လဲၤတဲအီၤထဲလဲၣ်ထဲလဲၣ်ဘၣ်ဆၣ်န့ၣ် အခိၣ်အနၢ်တၢ်အိၣ်လၢအလီၢ်ခံတဒု တၢ်အိၣ်လၢအလီၢ်ခံတဒု မုၢ်ကျိၤဝဲၤကွာ်န့ၣ် ပမ့ၢ်လဲၤမၤဘှါလီၤပသးဒီး ဒုၣ်ဒါပယီၤဖဲတဒူၣ်န့ၣ် အတဝံတၢ်မံၤဘၣ်ဒၣ် လၢမုၢ်ကျိၤဝဲၤကွာ်ကစၢ်န့ၣ် အိၣ်လၢတၢ်လီၢ်ခံ. အဃိန့ၣ် ဘၣ်သ့ၣ်သ့ၣ်ပှၤတနီၤကွၢ်တဖျါဘၣ်. သ့ၣ်နီၣ်က့ၤသုရိၣ်မဲခိၣ်ကျၢၢ်ခွံတဲဒၣ် တၢ်အိၣ်လၢအလီၢ်ခံတဒု တၢ်အိၣ်လၢအလီၢ်ခံတဒု. ဒီးခဲအံၤန့ၣ် ပှၤကညီတနီၤန့ၣ် ဆိကမိၣ်ဝဲဒၣ် ပမ့ၢ်လဲၤလၢပယီၤဒုၣ်ဒါတဖၣ်န့ၣ် အကၠိန့ၣ်ကနၣ်တလဲၤ ပကလဲၤလၢပယီၤပဒိၣ်လၢ အကၢ်သိးအီၣ်ဆၣ်စုကံၣ်တပၤန့ၣ် အဝဲဘၣ်န့ၣ် ဘှါလိာ်သးဒီး မုၢ်ကျိၤဝဲၤကွာ်ကစၢ်ညီယဲၢ်. အဃိန့ၣ်ဒီး ပကလဲၤမၤဘူၣ်ပသးလၢတဒု ပမ့ၢ်လဲၤမၤဘူၣ်ပသးလၢ အအံၤတဒုဘၣ်ဆၣ်သနာ်က့န့ၣ် ပှၤကဟ့ၣ်ပှၤလၢယူၢ်နံၤလီၤ. ဘၣ်ဆၣ်န့ၣ်မ့ၢ်ဒၣ်ပလဲၤရ့မုၢ်ရ့လိာ်ဒီး မုၢ်ကျိၤဝဲၤကွာ်ကစၢ်သ့ၣ်တဖၣ်လၢ အကစၢ်လဲၤရ့လိာ်မုာ်လိာ်ဆိသးတုၤလၢန့ၣ် ပတလဲၤခီဖျိလၢအသုးတဖၣ်ဘၣ်. ဘၣ်တနီၤန့ၣ် လဲၤခီဖျိလၢအသုးတဖၣ် လၢမီၤစိရိၤတဖၣ်, နမ့ၢ်လဲၤမံလၢမီၤစိရိၤအကျါ နမ့ၢ်ဘှါလိာ်သးမီၤစိရိၤဘၣ်ဆၣ်န့ၣ် တဝံၤတတဲာ်ဘၣ်. အလီၢ်ခံန့ၣ် အခိၣ်အနၢ်လၢမုၢ်ကျိၤဝဲၤကွာ်အကစၢ်န့ၣ် အတၢ်အိၣ်လၢလီၢ်ခံ အတၢ်ငါဘၣ်အီၤလံ. အဝဲသ့ၣ်တဖၣ်န့ၣ် အိၣ်ဒၣ်ကဘၣ်ဟးကွၢ်တၢ်ဘံၣ်တၢ်ဘၢ မုၢ်ကျိၤဝဲၤကွာ် တၢ်သုတဟဲမၤဟးဂီၤ, အဃိန့ၣ် အဝဲဟဲထီၣ်ကစၢၢ်ကျါ ဟဲမၢသုးဖိဟဲရီကွၢ်တၢ်တနံၣ်တဘျီတနံၣ်တဘျီ ကဟဲထိသုးကျိၤန့ၣ်, ဘၣ်ဆၣ်အဝဲတၢ်လဲၤတၢ်က့ၤတဘျီဂီၢ်တဘျီတၢ်လၢာ်ဘူၣ်လၢာ်စ့န့ၣ် အဝဲအခိၣ်နၢ်လၢတၢ်လီၢ်ခံန့ၣ် ထုးဒၣ်န့ၢ်အကျိၣ်စ့လဲၤတၢ်လီၤ. ဒ်သိးအတၢ်ဖံးတၢ်မၤကအိၣ်န့ၣ် အသုးသ့ၣ်တဖၣ်ဘၣ်ဟူးဘၣ်ဂဲၤဝဲလီၤန့ၣ်. အဃိန့ၣ်ဒီး ပကဆိကမိၣ်မထံ, ပမ့ၢ်မၤသကိးတၢ်ဒီးပယီၤလီၤကန့ၣ်န့ၣ် အတဝံတၢ်မံယဘၣ်န့ၣ်, ပဆိကမိၣ်လီၤမုာ်လိာ်အသးလီၤ. ဘၣ်ဆၣ်န့ၣ် အမုၢ်ကျိၤဝဲၤကွာ်အကစၢ်ဟဲလၢလီၢ်ခံန့ၣ် မ့ၢ်ဒၣ်သိး ကိးကပံာ်ဟီၣ်ခိၣ်ဒီးကမၤလံမၤပျီတၢ်ဟးဂီၤလီၤ. ပမ့ၢ်လဲၤရ့လိာ်အဒီး အောင်ဆန်းစုကြည် အလဲလၢတပၤဒ်သိးလၢ အဝဲ NLD အကျဲခဲတပၤမ့ၢ်နီၤ, ပမ့ၢ်လဲၤဒ်လဲၣ်ဒ်လဲၣ်လၢအသ့ၣ်ခိၣ်အကစၢ်ခီၣ်ထံးဒၣ်ဝဲန့ၣ်, ပပှၤကလုာ်လၢလီၢ်ခံတစိၤန့ၣ်န့ၣ် အတညီစ့ၢ်ကီးဘၣ်. တၢ်လၢ တၢ်အီၣ်တၢ်တုၤန့ၣ် တၢ်အီၣ်တၢ်တုၤလီၤ. ဒ်န့ၣ်အသိးန့ၣ် ပကဆိကမိၣ်က့ၤလၢ သွံၣ်လၢအယွၤလီၤအစရီတဘ့ၣ်န့ၣ် ပှၤတဖုလၢသံတ့ၢ်လံန့ၣ် တၢ်မ့ၢ်ဘၣ်ပှၤန့ၣ် အဒိပမ့ၢ်ကဲသုး ပမ့ၢ်သံမ့ၢ်ဘၣ်န့ၣ် ပှၤလၢလီၢ်ခံမ့ၢ်အီၣ်ပျီၣ်ပှဲၤယၤ ဒ်သိးပှၤလဲၤဒုးဝဲဒၣ်မၤက မြဝတီ န့ၣ် ပှၤလၢလီၢ်ခံဖိသူၣ်ခုသးခုလီၤ ပှၤသံဖိသံလံန့ၣ်, အဃိန့ၣ် နမ့ၢ်ဆိကမိၣ်က့ၤလၢသွံၣ်တဖၣ်အဂီၢ်န့ၣ် ကဘၣ်ဒိနသးထဲလဲၣ် ကဘၣ်ဒိပသးထဲလဲၣ်, ပမၤတသ့ဘၣ်န့ၣ် ပမၤတသ့နီတဂၤဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ထံၣ်ဒီး ကျဲခါယၤဘၣ် ကျဲခါယၤတဘၣ်န့ၣ် ပပဲာ်ထံနီၤဖးမ့ၢ်န့ၢ်ထဲန့ၣ်န့ၣ် မ့မ့ၢ်ပ credit န့ၣ် ဟဲက့ၤထီၣ်ဒံးတစဲးဖိညါ, ဘၣ်သ့ၣ်သ့ၣ်ခဲအံၤ ခိၣ်နၢ်ဒိၣ်ထီ တနီၤနီၤန့ၣ် ကတဲဝဲ သုမၤသ့ဒီးဟဲက့ၤမၤ, မၤတသ့ဘၣ် နအိၣ်ဖဲန့ၣ် မၤဒံး ပအိၣ်ဒံးမၤန့ၣ် မၤဂၤနၢၤဂၤနၢၤ. အဃိန့ၣ် ပအဲၣ်ဒိးတဲယၤန့ၣ်ဒီး တဘျီဃီပမ့ၢ်တဲတၢ်တဂၤ ပသိး ပဟးဃုဒီးတၢ်ကမၣ်, အဃိန့ၣ် ပမံနီၤန့ၣ် ပဘၣ်ဆိကမိၣ် ပပှၤကလုာ်တၢ်လဲၤတၢ်ဘၣ်မနုၤတၢ်တံာ်တာ်အီၤဒ်လဲၣ်. အဒိပဒိၣ်တဂၤဟ့ၣ်လီၤတၢ်သိၣ်တၢ်သီလီၤ. အဝဲဒၣ်ပှၤလၢသုးလၢတၢ်မဲာ်ညါကဘၣ်မၤထွဲလီၤ, ဂ့ၤပှၤခိၣ်ဂ့ၤန့ၣ်ကဘၣ်မၤထွဲလီၤ. ပမ့ၢ်ဘှါလိာ်ပသးထဲထဲ, ပမ့ၢ်ပှ့ၤအီလိာ်ပသးပိာ်မုၣ်ထူ, ပမ့ၢ်ဒုးအီလိာ်သးကိၣ်, ဒုးအီလိာ်သးသံဝဲဒၣ်ဝဲ ဘၣ်ဆၣ်သနာ်က့န့ၣ် တၢ်သိၣ်တၢ်သီတၢ်န့ၣ် လၢအလီၢ်ခံဒုန့ၣ် အတၢ်ရဲၣ်တၢ်ကျဲၤလီၤ. အဃိန့ၣ် အဝဲပအဲၣ်ဒိးတဲလၢပှၤကညီဖိနီၤ ပဆိကမိၣ်တကိး. အဃိန့ၣ်ဒီး မိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢသုပဲာ်ထံနီၤဖးတၢ်ဘၣ်သ့ၣ်တဖၣ်န့ၣ် ပဃ့ကညးလၢ ကွၢ်က့ၤကွၢ်ပခိၣ်ပနၢ်လၢခဲအံၤပမုၢ်လၢ်ဒိၣ်သ့ၣ်တဖၣ်, ဒီးပခိၣ်ပနၢ်လၢပမုၢ်လၢ်ဒိၣ်ကတၢၢ်ခဲအံၤတဖၣ်န့ၣ် အဝဲဒၣ်န့ၣ် မ့ၢ်သ့မးန့ၣ် သန့ၤသးလၢခိၣ်သၢဖျၢၣ်တစဲးဖိဒုးမ့ၢ် ယဆိကမိၣ် ကချုးတၢ်ခံဒံး အဝဲန့ၣ်မ့ၢ်ဒၣ်ယဟ့ၣ်ဒီးယတၢ်ထံၣ်တၢ်ဆိကမိၣ်တခါန့ၣ်လီၤ. တၢ်လၢအဂၤဒုးပအဲၣ်ဒိးတဲဒုးကဟဲဒံးလီၢ်ခံလီၤ. ဘၣ်ဆၣ် ကမ့ၢ်ဝဲခိၣ်တီအဂၤတခါစ့ၢ်ကီးန့ၣ်လီၤ. တၢ်ဘျုးလီၤ.